ပကနၣ်လၢပှၤလၢပျၢၤလၢမုၢ်ဂၤနီၢ်ဖိမၤဖံးနီၤ အိၣ်လၢကွၢ်ကျိ ตำบลแม่ยวมน้อย อำเภอขุนยวม ဝ့ၢ်မဲၢ်ဆီး ဝဲဟဲတဲက့ၤဒီးပှၤနီၤ. မၤဂ့ၤကၢဂ့ၤလၢခီၣ်ထံး တဲ ပှၤဒီး ဘုဝဲယဲ ဒီးဝဲယဲ အထီၣ်ပှၤ ထီၣ်ဝဲဂၤဒီးထီၣ်ပှၤဒီး လၢညါဒီးဖိတအိၣ်နီတခီ လီၤအပုၢ်ဂၤထီၣ်ပှၤဒီးလၢခံဒီး အိၣ်ထီၣ်ဖိအိၣ်ထီၣ်ဆ့ကၤဒီး အိၣ်ဖိစလၢ်ဒီး အိၣ်အိၣ်မး တအိၣ် အအိၣ်အိၣ်လီၤတနၤဃီ လၢဖိဝဲအဒ့ဒီး လဲၤလီၤတဘျီဃီစံးတထူၣ်ဃီ ဝဲဂၤပျၢ်စဲအကျဲကျဲ ဝဲဂၤပျၢ်စဲတၢ်ကျဲကျဲက့ၤ နီၢ်ယပျၢ်စဲတၢ်တဂၤ ပျၢ်လီၤတစ့ၢ်ကီးကလဲၣ် လဲၤ ဘျါဝဲဝံၤန့ၣ်ဂၤတခီခီဃုလီၤသး တိၢ်နီၣ်လီၤသး တိၢ်နီၣ်လီၤသးကၢ်ဒီး ကၠီန့ၣ်ဟဲမၤတၢ် အတဲဟဲဖိဖိဒ့ အတဲဒ့န့ၣ် နဟဲမၤတၢ် အတဲဖဲဖိဖိဒ့စ့ၢ်ကီး အတဲဒီး အဝဲကၠီ အပုၢ် ကၠီန့ၣ်တၢ်ဖိမုၣ်ဖိခွါ အယတၢ်ဖိခွဲး န့ၣ်မး ယတၢ်ဖိမုၣ် အန့ၣ် ဒီးဒိးလီၤက့ၤစၢဃီမး အတဲကွၢ်နၤညါ နကိးမံတဂၤလီၤ နစ့ၢ်ကီးကၠီဂ့ၤ နမၤစ့ၢ်ကီးလီၤ စ့ၢ်ကီးနီၣ်ဂ့ၤ အန့ၣ် မ့ၢ်က့ၤဒီး အတၢ် မ့ၢ်ဖုးမံဝဲဒီး ဂၤပူၤဂၤပူၤဒီးတမံဘၣ် မ့ၢ်ဖုးမံတပူၤဃီဒီးအတၢ်မံ ကစၢ်ထီၣ်ကစၢ်ထီၣ်တဘျီဃီ စၢ်လီၤစၢ်လီၤတဘျီဃီ မ့ၢ် အဲၣ်လီၤစၢ်ဂ့ၤ လဲၤမုာ်လီၤစၢ်ဂ့ၤ အဒိၣ်ထီၣ် ဒိၣ်ထီၣ် ဒိၣ်ထီၣ်မ့ၢ်စံလိာ်ကွဲဒီးလိာ်ကွဲ အဖိမုၣ်ဂၤထါဒီးတၢ်နီၣ်အံၤ အဖိခွါဂၤထ့ဒီးကုမုၢ်ဃါ လိာ်ကွဲဒၣ် ဝဲဖိမုၣ်ဂၤ ထ့ထီၣ်ထၢၣ် ဘၣ် အဖိခွါထ့ထီၣ် ကုမုၢ်ဃါ မ့ၢ်ဒိၣ်ထီၣ်ဒီးအဖိခွါဂၤ ထ့ထၢၣ် ထ့ကုကံၢ် အဝဲထ့ထါထၢၣ်အူကံၢ် မ့ၢ်ဂ့ၤမးက့ၤ နီၣ်ဂ့ၤ တဂၤဟးလဲၤဟးကၤက့ၤ တၢ်တအိၣ်နီတမံၤ ဟးကၤအဂီၢ်နဃၢနဃီဒီး နမ့ၢ်အိၣ်လၢခံဒီးအိၣ်လိာ်တီက့ၤ နကဟးဃုနဃၢနဃီဒီး မ့ၢ်အိၣ်လၢခံ တဘၣ်မၤဒီးပူၤဘၣ်အီၤ ခါလီၤခီလဲၣ် လၢပူၤ ပၢ်ကၠီပၢ် ကၠီပၢ်ဒိးနၢ်ဒ့ယၤန့ၣ် မ့ၢ်ကၠီပၢ် အတၢ်ဟဲ ဟဲပၢၢ်က့ၤမုၢ်ဂၤဖါတံၢ် က့ၤအိၣ်လၢကၠိ နအိၣ်ဖဲအံၤ နဘၣ်မၤအနးနးကျံၤကျံၤဒီး ကၠိလၢကၠိန့ၣ် တဘၣ်ဖံးတဘၣ်မၤနီတမံၤ မံဒီးဂဲၤထၢၣ်အီၣ်တၢ်လီၤ မ့ၢ်ဝဲ နီၣ်ဂ့ၤဂၤ တၢ်တမိၣ်ကဲသးဒီး မၤနီၣ်မၤတ့ၢ်သးဘုတၢ်ထါတၢ် အဝဲဒၣ်မ့ၢ်ဘုတၢ်ပှၤညီဟဲ ပှၤညီလၢ အဟဲတၢ်ဝဲပၢ်န့ၣ် ဟဲပြီမၤအံၤ ကဝဲဘုကဝဲထါကဝဲကကဲစိာ်တစိာ်နံၤတၢ်ဝံၤ အပၢ်ဒီး တနံၤန့ၣ်ဒီး ထီထီၣ်ဃီစွါန့ၣ် ခံဘျီသၢဘျီ, တနံၤဒီးဃီစွါန့ၣ် ခံဘျီသၢဘျီ ပဟဲတဟဲဃီ, ဟဲဟဲဒီး ခးတပ့ၤတပီလၢၤဘၣ်, မျးဖီဝဲခံ ကၠီဂ့ၤဂၤ လဲၤမၤစ့ၤ လဲၤမၤစ့ၤမၤကၤလဲၣ်, အဝဲဖီဝဲခံ ဖီဝဲဒၣ်ခံဒီး အိၣ်န့ၣ် မ့ၢ်အိၣ်ကၠီဂ့ၤဟးက့ၤပၢၢ် ဟးပှၤညီလၢပျၢၤဂၤ မ့ၢ်ဟးနွံနံၣ်နွံလါ နွံနံၣ်နွံလါဂီၢ်ဂၤ, နွံနံၣ်နွံလါ နွံကၠိနွံပနၢ်ဟးက့ၤ ကိးဂၤ, ဟးဟးန့ၣ် နွံနံၣ်နွံလါ နွံကၠိနွံပနၢ်ဟးက့ၤ, နီၣ်ဂ့ၤဂၤက့ၤအိၣ်လၢ ဖီပခံ အက့ ပတဲခဲအီၤ နီၣ်က့ၤဧၢ, ကၠီဂ့ၤခဲန့ၣ်ဘျီ နကွၢ်ဘူးတလိၣ်ဘၣ်, နီၣ်ဂ့ၤ, အမဲာ်ဘျီတပၢ်ခီၣ်ဒိၣ်ပှၢ်ခီၣ်လၢ်တဂ့ၤ ကွၢ်လီၤဂာ်လၢပှၤကူပှၤကညီနီတ တဲခဲဝဲဒၣ်န့ၣ်, နကၠီဂ့ၤဃီ ဘၣ်ကဲ ဟးက့ၤဘၣ်တဲနီၣ်ဂ့ၤန့ၣ် တလိၣ်ဂာ်တလိၣ်လၢတၢ်ဘၣ်အံၤဘျီ နလဲၤကွၢ်မး, လၢညါ ပှၤကိးနီၣ်ဂ့ၤဒီးဂ့ၤ အအံၤန့ၣ်လဲၤကွၢ်တဂ့ၤနီတ တလိၣ်ဂာ်လၢပှၤကူပှၤကညီ, တဂ့ၤနီတလၢ ပခဲအီၤန့ၣ်, မ့ၢ်ခဲအီၤဝဲဟးက့ၤ ပတဲအီၤန့ၣ်ဘျီ တဲပၢ်နလဲၤကွၢ်, ယဲကွၢ်နီၣ်ဂံၢ်ဟံၣ်န့ၣ်, နီၢ်အပၢ်လဲၤ, အပၢ်လဲၤ, လဲၤတုၤနီၣ်ဂံၢ်အီၤဒီး, ဘၣ်နီၣ်ဂံၢ်န့ၣ်, အလဲၤတၢ်, လဲၤဒီးမုၣ်ဒီးခွါဒီး ဂီၤမီၤစကိး, အန့ၣ်ထီၣ်ဘၣ်ဒီးထီၣ်ဘိဖိထီၣ်ဝဲလၢဃီလီၤ အဝဲဒၣ်ဟဲက့ၤက့ၤက့ၤကွၢ်, ဒီးနီၣ်ဂံၢ်ဒီးဘၣ်မီၤနီၣ်ဂံၢ်, ဂ့ၤမီၤဒ်လီၤလီၤန့ၣ်, က့ၤတုၤဝဲဒၣ်ဟံၣ်အဘီန့ၣ် ထီၣ်ဘိဖီၣ်ဝဲဒၣ်, အမိၢ်ကဲဖိမုၣ်, နဖါတံၢ်အဘီနီၣ်ထီၣ် နဖါတံၢ်ကၠီဂ့ၢ်အဘီနီၣ်ထီၣ်ဒီး, နဖီၣ်ဃာ်တၢ်လီၤ အတဲအီၤ ယဖါတံၢ်အဘီနီၣ်ထီၣ် အမျးလၢဟ့ၣ်က့ၤဝဲ, လၢဟ့ၣ်တၢ်ဖိထီၣ်က့ၤဝဲ, မျး အဖါတံၢ်မံတစီက့, ဖါတံၢ် ကၠီဂ့ၢ်အမါဂ့ၤလဲၣ်ကၠီ, ကၠီဂ့ၢ်နထံၣ်ဒီးခဲကွၢ်တဘူးလၢၤဘၣ်, တလီၤဂာ်လၢပှၤကိးပှၤညီဘၣ်, တဂ့ၤတဃိလၢၤ, အတဲအီၤ, အမုၣ်စံးဒီး, တဲသု ဟဲမၤတၢ်လီၤဖါတံၢ်, အတဲ ဟဲဃုအီၤဖဲဘ့ၣ်တၢ်ဖဲဘ့ၣ်ပှၤ တခွဲးကၠီအီၤဂၤကၠီဂ့ၢ်, အီၣ်ဘုတအီၣ်မ့ၤတအီၣ်မး တသ့တဘၣ် ခွဲးကၠီအီၤဂၤ ကကွၢ်ဖဲမ့ၢ်ဖဲမ့ၢ်ပှၤ အတဲ ဖါတံၢ်တဲဝံအီၤလၢအဘ့ၣ် အဘ့ၣ်တဝံဧါ, ဒီးမ့ၢ်တဝံဧါ ဝံအီၤလၢအသးန့ၣ် အသးတဝံဧါ, ဝံအီၤဝဲလၢအဖဲဘ့ၣ်ဘ့ၣ်ပှၤလီၤ တလီၤဂာ်ပှၤကိးပှၤညီဘၣ်ဟးအီၣ်မၤအီၣ်လီၤတၢ်န့ၣ်, အတဲဖါတံၢ်, ဆိၣ်ဝဲဖဲပှဲၤတဃ့ၢ်ဖးဒိၣ်တဒု, သးကက့ၤက့ၤဖါတံၢ် ခီၣ်ကၠိ, ယကခီၣ်ဃုာ်ကၠီဂ့ၢ် အတဲအၢ, ခီခီ အတီၢ်သံထီၣ်ဖးကွီၢ်ဒုး, ဖဲဝဲလၢခိၣ်စးန့ၣ်, အခးဂၤခီခီ, အခိၣ်စးဂၤက့ၤက့ၤ, အသူၣ်ဂၤက့ၤက့ၤ, အသးဂၤက့ၤက့ၤ, အပစိၣ်ဂၤက့ၤက့ၤ, အဖှံးဂၤခိၣ်ခိၣ်, ဒီးကဖုကတၢ်န့ၣ်, တၢ်တုၤလီၤလၢအမဲာ်န့ၣ် အမဲာ်န့ၣ်ဂၤက့ၤက့ၤ, ဂၤအံၤဖါတံၢ်, က့ၤဝံအီၤဂ့ၤကၠီဂ့ၢ် အၢ ကဲဘၣ်က့ၤဝံအီၤဂ့ၤကၠီဂ့ၢ် အမျးက့ၤ, က့ၤပလံာ်ဖျိထီၣ် အတဃ့ၢ်ခံကိးန့ၣ် ဖဲလီၤလဲၤပြဲၣ်ပြဲၣ်, က့ၤတခိၣ်ဒီးဘၣ်ဒီး ဖိသၣ်ဟိ, ပတၢ်သံအိၣ်ဒီးတဂၤလဲၣ်, အတဃိဒီးအဖါတံၢ်, အဖါတံၢ် ဖါတံၢ်ဧၢဒီး, ခဲဘၣ်ဃီန့ၣ် မ့ၢ်ကၠီဂ့ၢ်ဟဲမၤထါစပှၤတၢ်, ဟဲစပှၤတၢ်, ဆူဟဲဂီၤဟဲအီၤ, အဝဲကဲဒီးက့ၤတဲကွၢ် ဟဲဝဲဘူးတဘူးဒီးလီၤဂာ်ပှၤကိးလီၤဂာ်ပှၤညီလၢဟဲဝဲဘူးတဘူး ပသ့ၣ်ညါအိၣ်ဧါ, က့ၤတဲကွၢ် န့ၣ်ဝဲဒၣ်က့ၤ က့ၤ က့ၤ က့ၤတုၤဒီး ဖဲလီၤလဲၤလၢာ်, ဖဲလီၤလဲၤမး တၢ်ဖိအံၤ, နဂ့ၢ်ခီၣ်ဃုာ်နၤတဲ သးခီၣ်ဃုာ်နၤအံၤ, ဟဲလီၤမးယထီၣ်တပၤ, ယသးခု, နဂ့ၢ်ခီၣ်ဃုာ်တၢ်ယသးခု, ဘျီ ကံၣ်အခ့အပှၤကူလံၤကိးဘီၣ်ဧၢ, မၤအီၣ်မၤအီၣ်, အတဲဒၣ်ဝဲ အတဲဝဲဒၣ်မ့ၢ်ခဲမးဃီမ့ၢ်နလဲၤမၤထါအီၤ, မ့ၢ်နလဲၤစပှၤတဲအီၤ နဂ့ၢ်မ့ၢ်နလဲၤမၤထါတဲအၢ အန့ၣ်သးခု, မ့ၢ်ကံၣ်ကူလံၤကိးဘီၣ်, ကူလံၤကိးဘီၣ် မၤအီၣ်မၤအီၣ် တၢ်အီၣ်မ့ၢ်လဲၤဘၣ်လဲၤလဲၤလဲၤ ပာ်ပထံၣ်လဲၤန့ၣ်, ပလဲၤပထံၣ်လဲၤန့ၣ်, အတဲဒီးကျဲန့ၣ်ဖီ ယဖဲဘ့ၣ်ပှၤကျဲန့ၣ် လီၤလဲၤဒီးဝဲလၢဒီဂၤထံးန့ၣ် တုၤမ့ၢ်လၢအံၤဒီဂၤထံး ဖီကျဲန့ၣ်, မၤအီၣ်မၤအီၣ်တၢ်ဝံၤမးဒီးကဝဲကစၢ်ထီၣ်အသး သးကလဲၤမၤထါ, ဒီထီၣ် ဂီၤကးဒီးကစၢၢ်ဂီၤဒုဂီၤဒု, မးဒီးဒီထီၣ်ကစၢၢ်, အကဝဲထီၣ်သးကွၢ် ကဝဲ ကဝဲအသးကွၢ် အကူလံအမဲာ်တဲ မ့ၢ်ကွၢ်သးဂ့ၤ အတဲအဂ့ၤ, မးဒီးလဲၤလီၤဃုာ်ဒီးဝဲဒၣ် နတဲလၢဂ့ၤအတဂ့ၤ, မးဒီး မၤဃုာ်ဒီးဝဲ မၤဃုာ်ဒီးဝဲဆူ ဘ့ၣ်ဃုာ်ဒီးဆ့ဘ့ၣ်ဆ့ကါ ကၠူဖျိးတုၤ ဘံ ခိၣ်ဖျီၣ်နၢ်ဖျီၣ်န့ၣ် တၢ်ကၠီဖရ့ မးတ့ၢ် ကဝဲအီၤဒီးဝဲဒၣ်, ကဝဲထီၣ်ကဝဲထီၣ်ဝဲတၢ် ကွၢ်ဒီးကူလံအမဲာ်တဲဂ့ၤ အတဲဂ့ၤ, အၢ နတဲဂ့ၤတဂ့ၤ မးမၤဒီးဝဲမၤစဲးလၢ် မးကလၢ မၤကၢ်ကူလံတဲ နဂ့ၤဧါ အတဲတဂ့ၤဘၣ်, နမ့ၢ်တဲတဂ့ၤဒီးဂ့ၤလီၤ, နလဲၤ ဒီးကစၢၢ်ကိးလဲၤပြဲၣ် လဲၤမးဒီး လဲၤထီၣ်မၤအီၣ်ထါ, နီၣ်ဂ့ၤဧၢ, တၢ်ကွၢ်ဒီးပှၤဖံးတၢ် ကၠီဂ့ၤဖဲလဲၣ်ကလဲၤတဲသး, ကၠီဂဲၤ အက့ ယမ့ၢ်လဲၤတဲသးတဂၤ တဲသးတဂၤဃီ ယကူလံၤဖိအခီၣ်ဒိၣ်ဂၤန့ၣ်အီၤ, အခီၣ်ဒိၣ်တဂၤ, ဝဲပလဲၤတဲ မ့ၢ်တဂၤဃီန့ၣ်, အဝဲတကွၢ်ဝဲ န့ၣ်အပုၢ်ဂၤ အပုၢ်ဆၢကဲကျိက့, အန့ၣ်ဂၤန့ၣ် အတမ့ၢ်ဘၣ်, ကၠီဂဲၤန့ၣ်လၢန့ၣ်ဂၤန့ၣ်, အန့ၣ်ဂၤန့ၣ် အကူလံၤဒၣ်ဝဲလီၤ, ကၠီဂဲၤဒီး ဂ့ၤတမီၢ်န့ၣ်န့ၣ်လီၤဆီဒၣ်ဝဲ, နီၢ်ဂ့ၤတကွၢ်ဃီ ဒီးပတဲကၠီဂဲၤတဲ ပမဲာ်ဘျီၣ်န့ၣ် အခီၣ်ဒိၣ်န့ၣ်ဒီး အဂ့ၤဒီးပဂ့ၤမးတမီၢ်န့ၣ်ညါဒီး နဘျီဒ့တၢ်ဘှါ ကွၢ်ကၢ်ပညါဘှါ ဘှါဘှါဖဲဒါမျီ လဲၤမၤထးဒီး ဘၣ်လီၤလီၤဒၣ်ဝဲ လဲၤမၤထးဒီးစ့ၢ်ကီး, လဲၤမၤထးစ့ၢ်ကီး ကၠီဂဲၤဒီးမၤထးက့ ခီဃုာ်နခွါဒိၣ်တၢ်ဂ့ၤ အဲၣ်ဂ့ၤနခွါဒိၣ်နၤဒဲး, ခီဃုာ်နခွါဒိၣ်တၢ်ဘျၢ အဲၣ်ဂ့ၤနခွါဒိၣ်ဟုၣ်ဖၢ ဒီးမၤထးန့ၣ်, နီၢ်ဂ့ၤဂၤ ဒီး လဲၤမၤထးတၢ်, လဲၤမၤထးဒီးက့ၤဆးနံၣ်တိ လဲၤမၤထးဒီးက့ၤပိာ်ဆ့ခိၣ်, အက့ဆၢဖိအခံ ဒ်လဲၣ်ဒ်လဲၣ်ဒီး ဆၢက့ၤဆၢဖိအခံ, လီၤ မၤထးဃာ်လီၤ တၢ်က့ၤ ဒီးကစ့ၢ်ခိၣ်က့ၤ ကူလံၤက့ၤပြဲၤဝဲက့ၤ, အဝဲဒၣ်ဃိ ဃိဖဲန့ၣ်ဝဲကစ့ၢ်ခိၣ် ကစ့ၢ်မဲာ်ဆူ လဲၤပျၢ်နစု နဒ့အိၣ်န့ၣ်နဲ နဒီအိၣ်ဒၣ်နဲ နဖှိၣ်န့ၣ်ဖီၣ်ဒၣ်နဲ နဖှိၣ်နဖီ နဒ့နဒီဂ့ၤဒၣ်နဲ ဝါဒၣ်နဲ, နတဘၣ်ဟံးဃာ်ယကစ့ၢ်မဲာ် တဘၣ်ဖီၣ်ယခံစီၤတလီၢ် တဘၣ်အဲၣ် ယတအဲၣ်လၢနၤဘၣ်, နအဲၣ်သးကအဲၣ်, နတအဲၣ်ဘၣ်ကအဲၣ်, နတဲနၤလၢ နတအဲၣ်လၢသးဘၣ် ယဖီၣ်နခံ, ဖီၣ်ယခံတဂ့ၤ, တဘၣ်ဖီၣ်ဘၣ်ကညါ, ကညါဝဲ ပျၢ်နစု, ယက့ၤယဖိလံ ယကူလံၤကူဘီၣ်က့ၤလၢာ်လံ, က့ၤဒီးယတၢ်လဲၤမး ကူလံၤက့ၤတခိၣ်ခီဝဲကျဲ, မ့ၢ်ဒီးကညါ, ကညါဝဲမးဒီး ဘီၣ်လီၤဝဲစုဖျၢၣ်တဖျၢၣ်, တမ့ၢ်ယစုဖျၢၣ်လဲၤတဖျၢၣ်ဘၣ် ယကစၢ်ဘၣ်လဲၤလီၤ တဘၣ်ဖီၣ်ယခံဘၣ်, ဘၣ်အဲၣ်လီၤကွံလီၤသး ပကမၤတအမံၤအဘဲန့ၣ် ဖီၣ်ဆံဆိညါပခံတမ့ၢ်, တဘၣ်ဖီၣ်ယခံ, အဝဲ အဆ့ၣ်နီၤထံကွၢ် အဝဲ အက့ၤ ဘၣ်ပျၢ်စုအတၢ်က့ၤ အက့ၤဃိဒီးဝဲ, ဃိဃိဝဲဖဲအတၢ်ကဒဲမဲာ်ဂ့ၤ, အစကူလံၤတၢ်လီၤ, နစုမၤလီၤ အတဲ စုဖျၢၣ်ဖျၢၣ်လဲၤယဲ အတဲဒၣ်နဖျိစုဖျၢၣ်ဖျၢၣ်လဲၤဘျီ နကစၢ်ဘၣ်လဲၤယၤ အၢ နီၢ်ခွါ, ဆၢကလဲၤ တလဲၤတလိၤဘၣ်, အဝဲနၢ်ဟူဒီးဝဲဒီး ဃိဒီးဝဲဃိဃိပျ့ၤဒီးဝဲကစၢ်မဲာ်ဆူ မ့ၢ်ဒၣ်ကညါ ကညါ ကညါ ဖီၣ်ယခံတဂ့ၤ တဘၣ်ဖီၣ်ယခံ, တၢ်န့ၣ်မၤန့ၣ်န့ၣ်န့ၣ် နခိၣ်ဂုာ်ပှၤဝံၤဒီးဝံၤဖဲန့ၣ်လီၤ, တခိၣ်ဂုာ်နၤ တခိၣ်ဂုာ်ကအဲၣ်နၤလီၤ, နဂဲၤ အတၢ်ဟဲလီၤဒီး တဲနတၢ်လဲၣ်, နၢ်ဃီနတၢ်လဲၣ်, အဘျီဒီး နမ့ၢ်ဟံးတၢ်ခဲအံၤဃီဒီး နၢ်တဲနၢ်, နဟံးဘျီဒီး ယကစၢ်ဒီးဘၣ်လဲၤလီၤ, ယက့ၤစုကူၣ်စုဒၢနၤနီတပှၤ, က့ၤ က့ၤခိၣ်က့ၤလီၤန့ၣ်, ပက့ၤ, ပမ့ၢ်အဲၣ်နၤဒီးပလဲၤဒီးဝဲလီၤ, အဝဲဒၣ်ထူၣ်ဂုာ်ဒီး ပတီၢ်ဒီးကစဲး က့ၤချုးဒီးက့ၤလၢအခံ, အကူလီၤ, ခိၣ်ဖၢၣ်နးကါန့ၣ်, နၢ်ဖီလဲၤဘျီ နကစၢ်ဘၣ်လဲၤဂၤ, နီၢ်ခွါ, မ့ၢ်တၢ်တဲတလဲၤတလိၤ, အဝဲနၢ်ဟူဒီးဝဲဒီးဃိဝဲဂ့ၤကွံာ် နၢ်ဟူဒီးဝဲမျါလဲၤဒီးဘျီ, ပျံၤဒီးဝဲအထၢၣ်ဖျၢၣ်, ပျံၤဒီးဝဲကစဲးမဲာ်ဆူ မျါဒ်ကညါ, ကညါဝဲမျါ တခါဒုးမၤစဲဘၣ်လၢနီၢ်က ဘျံးလီၤထၢၣ်, ဘျံးလီၤထၢၣ်ဘျီမျါ, အက တၢ်ထၢၣ်ဖျၢၣ်ဒီး တၢ်အိၣ်ပှဲၤအပူၤဝဲ, မျါဘျံးလီၤထၢၣ်ဝဲ အံၤအံၤဘျီ တထၢၣ်လဲၤဘျီဒီး ယကစၢ်ဘၣ်လဲၤလီၤ, မျါ အဝဲ နီၢ်ကၠီဂ့ၤက့ၤ နီၢ်ဂ့ၤအဃိဒီးဝဲ ဃိဝဲ ဃိကနၣ် ဃိကနၣ်ကွံာ်ဝဲန့ၣ်, က့ၤကၠိဒီးကူလံၤကူဘီၣ် ကူလံၤကူဘီၣ်ကၠီလီၤ, အံၤဘျီနဘျုးနဃၢဆှၢကၠီဖဲရ့ဒီးထၢၣ်ဒီးမီၢ်ဒီးဃဲးဒီးဒီ ဒီးခိၣ်ဖၢၣ်နးကါလၢာ်ဆ့န့ၣ် သမါလီၤအံၤ, တဲစ့ဘၣ်လၢအံၤဘျီထၢၣ်ဖျၢၣ် မ့ၢ်လဲၤဒီးနီၢ်မးနီၢ်တၢ်ဘၣ်လဲၤ အဝဲနီၢ်ဂ့ၤဂၤကနၣ်ဝဲအရီက့ၤခိၣ်ခံ, လၢဝဲက့ၤ, က့ၤခိၣ်ခံ နံၤဖးစီဝဲစဲမလီၤ, အတၢ် ထီၣ်ပှၢ်, ထီၣ်ပှၤဒီးကၠီၣ်ဂ့ၤ, ထီၣ်ပှၤကၠီၣ်ဂ့ၤ, ထီၣ်ပှၤဘၣ်က့, ဘၣ်စီၤဘၣ်ဂ့ၤဘၣ်လီၤတၢ်န့ၣ်ညါ, လၢက့စီၤဘၣ်ဘၣ်လီၤ လၢဘျၢခါ, အထီၣ်ပှၤဝံၤက့စီၤဘၣ်လီၤ, က့စီၤဘၣ်လီၤဃီလဲၤခိၣ်ခံဒီးဃီ လဲၤဒီးလဲၤနီၢ်ကီၢ်ဒီးတလးဘၣ်န့ၣ်, အဝဲ ထီၣ်ပှၤဝံၤအက့ဃုစီၤဘၣ်က့ၤအလီၤ, အမါဂၤဒီး အိၣ်လၢခံဒီး တမ့ၢ်အလဲၤဒံး, တထူထီၣ်က့ၤဝဲအချီၣ်, စီၤပၤဒိးနါဒ့လဲၤဆှီဝဲဒၣ်အလီၤမံ ကဆီထံအမဲာ်, အဝဲက့ၤတုၤအမိၢ်န့ၣ်ဒီးစံး တဲ က့ၤ အဖီၣ်ထီၣ်အမိၢ်အဃီတချုး, မ့ၢ်ဖီၣ်ထီၣ်အမိၢ်အဃီမ့ၢ်ချုးန့ၣ်တစံးဘၣ်ဒီး, က့ၤတချုး တချုးဖီၣ်ထီၣ်အမိၢ်အဃီဒီးစံး, အစံးဘျီဒီး ဆကဲကျိးဖိအခံ ဆကဲကျိးအတၢ်က့ၤ, အက့ၤခိၣ်ခံ က့ၤခိၣ်ခံ, အတၢ်က့ၤလၢဘျီၣ်တက့ၤလၢလၢအဒဲလၢ က့ၤလၢဘျီၣ်ဒ့တ့နၤ, တ့နၤဂၤပကဲဒီးစံးဝဲတဲ အက့ၤအိၣ်လၢဘျီၣ်, အတဲဆကဲကျိးက့ၤအိၣ်လၢဘျီၣ် အဝဲတဲဒီး အက့ၤလၢဘျီၣ်, နီၣ်ဂံၢ်စၢ်ဝဲဒၣ်ဒီးက့ၤလၢဘျီၣ်မးလီၤ, က့ၤဒီးက့ၤလၢဒဲန့ၣ် မ့ၢ်တဲ တဲ ကၠီၣ်ဂ့ၤစံး, အဝဲမ့ၢ်တၢ်ဖီၣ်ညါမ့ၢ်ဖီၣ်ညါထံဃီမ့ၢ်ကိးပူၤ, အဒ့တ့နၤက့ၤ မ့ၢ်တပူၤဂ့ၤတလးဂ့ၤ ဆကဲကျိးဟဲက့ၤအီၤမ့ၢ်, ဆကဲကျိးအတၢ်အိၣ်ဒီးလၢ ဘျီၣ်န့ၣ်တၢ်ဒိဆၢထီၣ်ဝဲ, တၢ်ဒိးဘၣ်ကၠိ တၢ်ဒိးဘၣ်မီၢ် တၢ်ဝံၣ်မ့ၢ်ကၠီအီၤတလီၤ, ဒီး အတၢ်ဟူဝဲဒၣ်, ဟူဝဲဝံၤ, အတၢ်ဝဲနီၣ်ဂံၢ်ဂၤထီၣ်ဖးဖးဒိၣ်တဒု, ဒီးအတၢ်တီၢ်စံညါထီၣ်ဖးဖးဒိၣ်ဒု နဘၣ်ဟူအဝါန့ၣ်, အဝဲတၢ်ခွဲးန့ၣ်ဝဲစိန့ၣ်တၢ်, တၢ်ပှဲၤဂဲၤမီၢ်ဘၣ်ကျိၤန့ၣ်စဲးမီၢ်, န့ၣ်မီၢ်ဖးဒိၣ်ခဲလၢာ် ဝၤကျုၤန့ၣ်, မီၢ်ဖးဒိၣ်ဝၤကျုၤန့ၣ်စဲးမီၢ်, ဒီး အတၢ်မၤလီၤထံနီၢ်ကီၢ်စၢ်မီၢ်န့ၣ် ပံတနံၤ မၤဝဲအဖိ အပူၤပံတနံၤ, ထံလီၤလီၤဆံကဲဆံကဲ, လီၤ ပလဲၤကုၢ်ကၠီဂ့ၤ ပလဲၤကုၢ်ကၠီဂ့ၤအဝဲ, မၤမူလီၤကဖၣ်ဖျံး လီၤကဖၣ်စွါယၤန့ၣ်, အတၢ်ကွၢ်ဝဲက့, နကွၢ်ကၠီဂ့ၤန့ၣ်, အဂ့ၤဂ့ၤ ဒီးကလၤဂ့ၤဂ့ၤ နကွၢ်ကလၤက့ၤထီၣ်လၢမူခိၣ်, နကွၢ်လံာ်ဘၣ်တၢ်လၢမူခိၣ်, ပကွၢ်ထီၣ်ပြီ, အဝဲ ပာ်လီၤစးလၢမူအူပူၤ, ဖဲလီၤစးလၢမူအူပူၤလီၤ ပတဲပသးလူၤ ဒီးလူၤလၢ လူၤလီၤဒီးလူၤလၢထံန့ၣ်, ပလူၤမီၢ်ဘၣ်ကျိၤလူၤတမီၢ် ကဲစပျီဒိၣ်တကဲ လူၤတမီၢ်ကဲစပျီဒိၣ်တကဲ, အအံၤထီၣ်ထံနီၢ်ကီၢ်စၢ်ဃါ ပံတနံၤလူၤလီၤတလီၤတဃိ မ့ၢ်ကၠီစံ, ခံဂၤဒီးစံန့ၣ်လီၤစးန့ၣ်, ကတၢၢ်ကဒါ ပတဲမီၢ် ဆၢတီနၤတီလံတီလီၤတုၤပျုၤ မ့ၢ်ကဲဒိၣ်ဖီစံးလီၤဘျုး, မိၢ်အီၤမၤထါ ဖိမုၣ်နီၢ်ဖိသၣ်ခွါမၤထါ